အဲၣ်ကတိၤက့ၤနကျိာ် ပကျိာ်မ့ၢ်လီၤမၢ်ဒီးပပှၤကလုာ်လီၤမၢ်လီၤ. ကျိာ်မ့ၢ်တအကါဒိၣ်လၢပပှၤကလုာ်ဂီၢ် ပာ်သူၣ်ပာ်သးဒီးကတိၤက့ၤနဲဒၣ်တကျိာ်နီၤ. တစူၤ မ့ၢ်အီၣ်တၢ်န့ၣ်တစူၤန့ၣ် ခံဘ့ၣ်န့ၣ် လဲၤလၢတၢ်လီၢ်ကံန့ၣ် 40 လီၤ. ဆှၢတၢ်အလဲန့ၣ် free လီၤ. မ့မ့ၢ်အမ့ၢ်ဘူးအီၤဒီး ဖဲဖဲလၢ Westboro အီၤဒီး ပှ့ၤဆံလီၤစဲးဖိမးလဲၣ် တဆှၢဘၣ်မး. မ့ၢ်ဆှၢလၢတၢ်လီၢ်ကံအီၤဒီး သ့ၣ်ပာ်ဒီးအဃၢစဲးမး အဃၢအီၤဒီးအကဲဝဲ ပှၤဆှၢတၢ်လဲအီၤဒီး အပှ့ၤဘၣ်သ့ၣ်ကဒိးလီၤစဲးဖိမး အဃိသတးန့ၣ် အမ့ၢ်ဂ့ၤတဲအီၤဖိသၣ်သုက့နီၤ မၤလိသး ဆူမဲာ်ညါကမၤအါထီၣ်ဒံးတၢ်ကတိၤအဂုၤအဂၤ ဒီးပျိာ်ဒီးကွဲၤ ယကမၤလိအါထီၣ်သးမးနီၤ. ပှၤလဲၤကဲတနီၤဒုးကဲ တနီၤဒုးကွၢ်တဂ့ၤဘၣ် တဲအဘျုးတအိၣ်ဘၣ်. တနီၤဒုးတဲဝဲပှၤကွၢ်ကီလၢဟံၣ်ပူၤဒီး အဂ့ၤမး ဒ်ဒီး မ့ၢ်အတၢ်သ့ၣ်နီၣ်တခါလၢဒုးသ့ၣ်နီၣ်ထီၣ်ပှၤလၢပဘၣ်ပာ်ဒိၣ်ပာ်ကဲက့ၤပကျိာ် ဒီးပဘၣ်ကတိၤက့ၤပကျိာ် ဒီးဘၣ်အဲၣ်က့ၤပကျိာ် ဘၣ်အဲၣ်က့ၤပတၢ်ဆဲးတၢ်လၤ လုၢ်လၢ်ထူသနူခဲလၢာ်ခဲဆ့နီၤ. တဘ့ၣ်မး 20 လီၤနီၤ, လၢတၢ်လီၢ်ကံန့ၣ် ခံဘ့ၣ်မး 40 လီၤ. ပမၤလိာ်လၢသ့ၣ်ဖီဝၣ်ဖီ ဖီတထူၣ် 40 အဆံ ဖီတထူၣ်တပီၢ်ခံပီၢ်, ဒီးလံာ်မဲာ်ဖျၢၣ်ညါအံၤ ကလီၤဝါသ့ၣ်ခီ န order လၢ online ခိၣ်န့ၣ် ပှ့ၤဒိၣ်ယံၤလီၤ. 40 အဆံအိၣ်က့ၤ လၢအပီၢ်အိၣ်က့ၤ ခံပီၢ်သၢပီၢ်အိၣ်က့ၤ လၢအတ့ဝဲမ့ၢ်ဂ့ၤလီၤန့ၣ် ဆူမဲာ်ညါန့ၣ်က့ ယဆိကမိၣ်ယကမၤ ယကကျဲးစၢးမၤလၢအဂ့ၤ လၢအပတီၢ်အိၣ်ထီၣ်ရုၢ်န့ၣ်လီၤနီၤ. အမ့ၢ်တၢ်ဆိကတၢၢ်တဘျီလၢယမၤလီၤမးနီၤ. အဃိသတးန့ၣ် မိၢ်ပၢ်သရၣ်သမါလၢကွၢ်မ့ၢ်ဂ့ၤမ့ၢ်အဲၣ်ဒိးပာ်ကွၢ်လိာ်ကွဲ ပာ်ကွၢ်ကီဒီးလၢဟံၣ်ပူၤဃီပူၤန့ၣ် မၤလိာ်သ့လီၤနီၤအံၤ တဘ့ၣ်မး 20 လီၤနီၤ. လၢပှၤလၢ မိၢ်ပၢ်သရၣ်သမါလၢအိၣ်ဝဲလၢအမဲရကၤကီၢ်ပူၤနီၤ, ဒီးလၢ Canada ဒုးတုၤလီၤ, လၢထံကီၢ်ဂၤဒုးသ့သ့ အမဲရကၤဒီးအမဲရကၤဒုးဘူးလိာ်သးဒုး ဆၢညီကဲနီၤ, တဘ့ၣ်ခံဘ့ၣ်, ဒီးမ့ၢ်မၤလိာ်လၢအအါသ့အံၤလီၤနီၤ, မၤလိာ်အါဝဲလၢ ဆါအံၤလၢ share ပူၤမ့ၢ် လၢပှၤကညီ share မ့ၢ်ဂ့ၤ လၢတၢ်ကရၢကရိ community မ့ၢ်ဂ့ၤသ့ယလီၤ. ဒီးမ့ၢ်အဲၣ်ဒိး order လၢ နီၢ်ကစၢ်အလံာ်မဲာ်ဖျၢၣ်ဒၣ်ဝဲ order သ့ လၢဒ်သိး ဟံၣ်ဖိဃီဖိ ဟံၣ်ဖိဃီဖိတဒူၣ်တဒူၣ် အ motto လံာ်စီဆှံ motto မ့ၢ်ဂ့ၤ ယန့ၣ် order သ့, ယကွၢ်လၢအဲၣ်ဒိး order လီၤနီၤ. ဒီးဆူမဲာ်ညါယကမၤအါထီၣ်ဘၣ်ဃးလၢပှၤကညီတၢ်ကတိၤ လုၢ်လၢ်ထူသနူ လၢတၢ်ကတိၤလၢ အလုၢ်ဒိၣ်ပှ့ၤဒိၣ်လၢပှၤကညီစးထီၣ်ဟဲလီၤတဆီတဆီအံၤန့ၣ် ယအဲၣ်ဒိးမၤနီၤ. ခဲန့ၣ်မ့ၢ်တၢ်ဆိကတၢၢ်တဘျီလၢယဒုးအိၣ်ထီၣ်လီၤနီၤ. ဒီးဆူမဲာ်ညါကမၤအါထီၣ်ဒီးပှၤကညီနီၢ်တယၢ် အလွဲၢ်နီၤ, ခဲက့န့ၣ်အလွဲၢ်တပာ်ဘၣ်အိၣ်ဒၣ် အလွဲၢ်ဝါတခါလီၤ, ကျိာ်ဒီးကွဲးနာ်က့ ကွဲးနာ်က့န့ၣ် အပာ်ဒၣ်ဝါတခါလီၤနီၤ. အဃိသတးအံၤန့ၣ် ပှၤမ့ၢ်ဂ့ၤဒီးတဲဘၣ်ဖိသၣ်သုက့ယဲၢ်သ့ ဆှၢအါထီၣ်သ့နီၤ, ဆှၢလီၤလၢမူသကိးအိၣ်နီၤ, ပှၤလၢအဲၣ်ဒိးကွၢ်မ့ၢ်ဂ့ၤ ဘၣ်သးမ့ၢ်အိၣ်ဘၣ်ဖဲအီၤဒီး ဆဲးကျၢဖိသၣ်သုက့ယဲၢ်, ဖိသၣ်သုက့ယဲၢ် မၤန့ၢ်အီၤသ့လီၤနီၤအံၤ, ပှဲၤနီၤ, လၢခံထံၣ်လိာ်ဒီးသးဒီးကမၤအါထီၣ်နီၤ. ပှၤန့ၣ် တၢ်လွံၢ်ဘ့ၣ်အီၤဒီး အကဲယဖုအကဲမၢ အကဲအဝဲတဘ့ၣ်အီၤယပာ်လၢယကစၢ်ဟံၣ်ပူၤ ဒီးတၢ်လွံၢ်ဘ့ၣ်အီၤန့ၣ် original န့ၣ် ယသကိးန့ၣ် အဝဲကပှ့ၤဝဲမး, ယဟံးဝဲမး, ပကီၢ်လၢဟံၣ်ပူၤ ယမၤဝဲဒၣ်တၢ်ကျိာ်ခံကျိာ်နီၤ, ယမၤခံကျိာ်နီၤ, ပာ်ဒီးကွဲးနီၤ, ကျိာ်မ့ၢ်တၢ်အကါဒိၣ်လၢပပှၤကလုာ်အဂီၢ်နီၤ, ပာ်သူၣ်ပာ်သးဒီးကတိၤက့ၤနဲဒၣ်, ကတိၤနီၤ, ပမ့ၢ်တကတိၤက့ၤပကျိာ်ဒီးယံာ်ဒီးပကျိာ်လီၤမၤသ့ဝဲဒၣ်နီၤ, ကဲလီၤကဲနီၤ, န့ၣ် ကတိၤက့ၤနကျိာ်, ပကျိာ်မ့ၢ်လီၤမၢ်ဒီး ပပှၤကလုာ်လီၤမၢ်လီၤနီၤ. အဃိသတးန့ၣ် အကဲယမၤဝဲဒၣ်တၢ်ဆိကတၢၢ်တဘျီလီၤနီၤ, ဝဲဒၣ်အံၤ တၢ်ကသ့ယမၤကဲထီၣ်လံနီၤအံၤ, မူသကိးလၢပှၤမ့ၢ်ဂ့ၤမ့ၢ်အဲၣ်ဒိးပာ်ကွၢ်ကီလၢဟံၣ်ပူၤဃီပူၤ, ပာ်တၢ်သ့ၣ်နီၣ်ဖိ, ယထုးထီၣ်ဝဲဒၣ်ဆိကတၢၢ်တဘျီ လၢမၤလၢသ့ၣ်ပာ်လိၤလၢ ဟံၣ်ပူၤဃီပူၤနီၤ, ကျိာ်မ့ၢ်တၢ်အကါဒိၣ်လၢပပှၤကလုာ်အဂီၢ်နီၤ, ပာ်သူၣ်ပာ်သးဒီးကတိၤက့ၤနဲဒၣ်တကျိာ်နီၤ, အဲၣ်ကတိၤက့ၤနကျိာ် ပကျိာ်မ့ၢ်လီၤမၢ်ဒီးပပှၤကလုာ်လီၤမၢ်လီၤနီၤ, အဃိယမၤ ယထုးထီၣ်ဝဲဒၣ်ပှၤကညီကျိာ်, အဆိကတၢၢ်လၢသ့ၣ်ပာ်လိၤလၢ ပှၤတနီၤနီၤကဲဝဲက့ၤ, တနီၤနီၤဒုးတဲကွၢ်တဂ့ၤဘၣ်, တနီၤနီၤဒုးတဲနမၤလၢာ်က့ၤန့ၣ်န့ၣ်လီၤ, လၢာ်တၢ်ဆၢကတီၢ်န့ၣ်န့ၣ်မ့ၢ်မး, အယမၤဒ်သိးကီၤလၤဝါမၤထီၣ်ဝဲလၢ ကီၤလၤဝါလံာ်မဲာ်ဖျၢၣ်လၢသ့ၣ်ပာ်လိၤလၢပှၤ order အိၣ်ဒီဒူၣ်နီၤ, 40 50 တပီၢ်အိၣ်ခံပီၢ်အိၣ်ဂ့ၤနီၤ, အမ့ၢ်ဂ့ၤယၤဒီးအပှ့ၤဒိၣ် သ့ၣ်ပာ်မ့ၢ်ဒိၣ်ဒီးပှ့ၤဒိၣ်, အယမၤ မ့ၢ် တဘ့ၣ်န့ၣ် 20 မးလၢတၢ်လီၢ်ကံ, ခံဘ့ၣ် 40 ဖိလဲန့ၣ် free လီၤနီၤ, free service လီၤနီၤ, ပှၤမ့ၢ်ဂ့ၤဘၣ်ဒီးမိၢ်ပၢ်လၢ ပှၤမ့ၢ်ဂ့ၤဘၣ်ဖုမး, ပှၤမ့ၢ်တဂ့ၤတဘၣ်နီတမံၤဘၣ်, ပှၤမ့ၢ်ဂ့ၤအီၤဒီးတဲကျၢဖိသၣ်သုက့ယဲၢ်သ့လီၤနီၤ, ပှၤမ့ၢ်တဂ့ၤအီၤဒီးတဘၣ်နီတမံၤဘၣ်, ယထံၣ်ဒီးလၢအဝဲဒၣ်ယဲၢ်ဘ့ၣ်န့ၣ် တဘ့ၣ်ဟီန့ၣ် ယကပာ်လၢယကစၢ်ဟံၣ်ပူၤ, ဒီးအဝဲလွံၢ်ဘ့ၣ်န့ၣ် original န့ၣ် ယသကိးကပှ့ၤကယၤလံမး, ကပှ့ၤဝဲဒၣ် တဲသးပာ်ကွၢ်ကီလၢဟံၣ်ပူၤမး, ပာ်တၢ်သ့ၣ်နီၣ်တခါန့ၣ်, န့ၣ်မ့ၢ် ပှၤမ့ၢ်ဂ့ၤဒီးဆဲးကျၢဖိသၣ်သုးက့ယဲၢ်သ့နီၤ, ဘျီတခီၣ်န့ၣ် ပတဲလၢ ပကတိၤကျိာ်လီၤဘၣ်ဆၣ်တက့ၢ် လၢပတပာ်သူၣ်ပာ်သးအဃိသတးန့ၣ် ပအိၣ်လၢပထံဂၤကီၢ်ဂၤန့ၣ် ပသးပ့ၤနီၣ်ကတိၤက့ၤပကျိာ်နီၤ, ဒီးမ့ၢ်စ့ၢ်ကီးတၢ်တခါလၢ ကဟ့ၣ်ထီၣ်က့ၤတၢ်သ့ၣ်နီၣ် လၢပဖိပလံၤလၢခံတစိၤကအဲၣ်ဒိးကတိၤက့ၤအကျိာ်နီၤ, ကညီဖိလၢကီၢ်ချၢဒီဒူၣ်လၢကတိၤက့ၤအကျိာ် တနီၤနီၤဒုးဖိသၣ်နီၤနီၤတအဲၣ်ဒိးကတိၤက့ၤအကျိာ်အိၣ်မ့ၢ် လၢကီၢ်လီၤဝါဘၣ်သိၣ်လိက့ၤတၢ်က့ၤအီၤလၢပှၤကညီကျိာ်အိၣ်ဒံးနီၤ, အန့ၣ် တမ့ၢ်တၢ်ဂ့ၢ်ကီနီတမံၤ အကတိၤမ့ၢ်ဂ့ၤ တကတိၤမ့ၢ်ဂ့ၤန့ၣ် ယခီန့ၣ်မ့ၢ်ဒၣ်လၢယနီၢ်ကစၢ်ဒၣ်ယဲ ယမၤလိသး ဒီးထုးဒီး ဒီးဆူမဲာ်ညါယကမၤအါထီၣ်ကဲးနီၤ, မၤလၢပှၤကွၢ်မ့ၢ်ဂ့ၤအိၣ် လၢတၢ်ကတိၤအဂုၤအဂၤတက့ၢ် ယကမၤအါထီၣ်နီၤ, ပှၤမ့ၢ်ဂ့ၤအီၤဒုး တဲဘၣ်ဖိသၣ်သုးက့ယဲၢ်နီၤ, order တစူၤတစူၤန့ၣ် ခံဘ့ၣ်ခံဘ့ၣ်နီၤ, ပတဲခံဘ့ၣ်ခံဘ့ၣ်, ဒီးတဘ့ၣ်န့ၣ်က့နံၤယလီၤနီၤ, တဘ့ၣ်န့ၣ်ယစးထီၣ်လီၤ 20 လီၤမး ဆှၢတၢ်ပိာ်လၢခဲလၢာ်ခဲဆ့, မ့ၢ်မၤလိလၢသ့ၣ်ဖီဝၣ်ဖီန့ၣ်က့ ပှ့ၤဒိၣ် သ့ၣ်ဖီဝၣ်ဖီသ့ၣ်တထူၣ် 40 50 တပီၤန့ၣ် တလီၤမၢ်, တခါလၢနပာ်လၢဟံၣ်ဖိဃီဖိဒီး အကဲ အလီၤမၢ်တသ့ဘၣ်မး, တထူၣ် ထီဘိလီၤမး, ဘၣ်မနုၤလဲၣ် ကသ့ၣ်ပာ်လၢယဖိလၢကသံၣ်ထံ အလါအလါဝံၤဝဲန့ၣ် က့ၤဖူဒီး ယက့ၤမၤလၢလံာ်မဲာ်ချၢဝံၤဝဲ ယက့ၤဖူ လီၤဘၢဒီး ကသံၣ်ထံအသီတခါန့ၣ် ကျဲမးနီၤ, အဃိသတးန့ၣ် နမ့ၢ်တထူၣ်ဝံၤအီၤဒ်သိး နမ့ၢ်တကျီဝံၤအီၤလၢဃဲၤဘၣ်န့ၣ် လီၤမၢ်တသ့ဘၣ်, ဒီးပာ်ကွၢ်ကီအံၤနီၤ, ဒီးမ့ၢ်တၢ်သ့ၣ်နီၣ်လၢဒုးသ့ၣ်နီၣ်ထီၣ်ပှၤ ဘျီတခီ ပကွၢ်လီၤဒီး ပကျိာ်န့ၣ်မ့ၢ်တၢ်ရ့ဒိၣ်လၢပပှၤကလုာ်အဂီၢ်လီၤနီၤ, ပကျိာ်မ့ၢ်လီၤမၢ်ဒီးပပှၤကလုာ်လီၤမၢ်သ့ယကလီၤနီၤ, ယကပာ်လီၤဝဲဒၣ်လၢယ Facebook ပူၤမ့ၢ်ဂ့ၤ YouTube ပူၤမ့ၢ်ဂ့ၤ, မူသကိးလၢ ကွၢ်မ့ၢ်ဂ့ၤ, မိၢ်ပၢ်သရၣ်သမါလၢကွၢ်မ့ၢ်ဂ့ၤ မ့ၢ်အဲၣ်ဒိးပာ်ကွၢ်ကီ, ပာ်လိာ်ကွဲဝဲလၢဟံၣ်ဖိဃီဖိဒီး ဟဲဆဲးကျၢ ဖိသၣ်သုးက့ယဲၢ်သ့လီၤနီၤ, ဖိသၣ်သုးက့ယဲၢ်မၤထီၣ်ဝဲဟံးန့ၣ်, ဆူညါယကမၤထီၣ်အါထီၣ်ရူၤလီၤ, မၤထီၣ်လၢ ဘၣ်ဃးဒီး ပှၤကညီဟဲလီၤတလီၤတၢ် ဆူညါဒီးယကမၤလိာ်ကွဲမၤအါထီၣ်လၢကျိာ်ဒီးကွဲၤ, ကျိာ်ကပၤအံၤ, ဒီးကွဲၤကဘီလံ, ကွဲၤကဘီကပၤအံၤနီၤ, အဃိသတးန့ၣ် မ့ၢ်ဘၣ်သးဒီး ဟဲဆဲးကျိးဖိသၣ်သုးက့ယဲၢ်သ့, ဒီးမူသကိးလၢမ့ၢ်ဘၣ်သးဒီး စဲအါထီၣ်လၢပှၤအါဂၤမ့ၢ်ထံၣ်ဝဲနီၤ, စဲအါထီၣ် စဲအါထီၣ်ဒ်သိး ပှၤအါဂၤမ့ၢ်ထံၣ်ဝဲအါဒံအါဂၤန့ၣ် ပှၤဘၣ်သးဒီး ကွၢ်မ့ၢ်ဂ့ၤဒီးတဲကျၢဖိသၣ်သုးက့ယဲၢ်သ့လီၤ. ဒီး အကဲ မ့ၢ်အဲၣ်ဒိး order လံာ်စီဆှံ ဒီးဟံၣ်ဖိဃီဖိ, ဟံၣ်ဖိဃီဖိတၢ်သ့ၣ်နီၣ်ဒ်သိးလံာ်စီဆှံအဆၢ ဟံၣ်ဖိဃီဖိမီထိ တခါတခါတက့ၢ်န့ၣ် တဲသ့နီၤ ကစၢ် order ဝံၤဘၣ်န့ၣ်ဆှၢပၠးဖိသၣ်သုးက့ယဲၢ်သ့, ဖိသၣ်သုးက့ယဲၢ် ကမၤ သ့လီၤနီၤ, ဘၣ်ဃးလၢလံာ်မဲာ်ချၢကကါအံၤ, အဃိသတးန့ၣ် ဖိသၣ်သုးက့ယဲၢ် ကပာ်လီၤဆိကွဲးအံၤ မူသကိးစဲအါထီၣ် ပှၤအါဂၤ ပှၤအိၣ်ဝဲဒၣ်အါဂၤတနီၤဒီး ကွၢ်ဂ့ၤ တနီၤဒီးကွၢ်တဂ့ၤဘၣ်, တလီတလီကီဝဲဘၣ်, မ့ၢ်ဒၣ် တၢ်ကတိၤဖိယိယိဖိဒီး မ့ၢ်ဒၣ်သ့ပာ်က့လီၤ. နာ်က့န့ၣ် မ့မ့ၢ်တၢ်ကတိၤဖိယိယိဖိန့ၣ် ပကျိာ်မ့ၢ်လီၤမၢ်ဒီး ပပှၤကလုာ်လီၤမၢ်သ့စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ဖိသၣ်သုးက့ယဲၢ် ပာ်လီၤကွဲးကွဲးအံၤနီၤ, တဘ့ၣ်မး 20 နီၤ, ဆှၢဒၣ်န့ၣ် တဘ့ၣ် 20 န့ၣ် လၢတၢ်လီၢ်ကံမး, ဆှၢတဘ့ၣ်န့ၣ် free လီၤမးနီၤ, ခံဘ့ၣ်န့ၣ် 40 နီၤ, မ့ၢ်ဘၣ်ကွၢ်မ့ၢ်ဂ့ၤဒီးမၤလိာ်သ့နီၤ. ဖဲဖဲအံၤအီၤဒီး မ့မ့ၢ်လၢအမဲရကၤကီၢ်ပူၤ ဒီး Canada ကီၢ်ပူၤဒီး ဆှၢညီမ့ၢ်လၢတၢ်လီၢ်ဂၤဒီးကီနီၤ, ယမ့ၢ်တၢ်ဆိကတၢၢ်တဘျီလၢယဒုးအိၣ်ထီၣ်လီၤ. ဆူမဲာ်ညါန့ၣ် ယကဒုးအိၣ်ထီၣ်အါထီၣ်ဒီး ပာ်ထီၣ်ပှၤကညီတၢ်စံၣ်စိၤတဲစိၤ, ပှၤကညီတၢ်ကိးနီၣ်ဃါဃါလၢအရ့ဒိၣ်ရ့ဒိၣ် မုၢ်နံၤဒိၣ်မုၢ်နံၤထီသ့ၣ်တဖၣ်န့ၣ် ယကမၤဃးလၢ သ့ပာ်လိယကါအံၤမး, ပှၤဒီးယက ဖှ့ထီၣ်ဃာ်ဒီး ပှၤလၢကွၢ်ဂ့ၤမ့ၢ်အိၣ်ဘၣ်ဖုအီၤဒီး order သ့လီၤနီၤ. ယကပာ်လီၤဃာ်လၢယ Facebook ခံပူၤန့ၣ်နီၤ, ပှၤဒီးကွၢ်ဒီး စဲအါထီၣ်သ့နီၤ, ဒီးပှၤလၢမ့ၢ်အိၣ်ဒီး အတၢ်ကရၢကရိမ့ၢ်ဂ့ၤ, ဒီးအိၣ်ဒီး မ့မ့ၢ်အရှဲမ့ၢ်ဂ့ၤ မ့ၢ်အဲၣ်ဒိးမၤလိာ်သ့နီၤ, လၢမၤလိာ်ဒီးဆါအါထီၣ်က့ၤ, ဒီးတနီၤ မ့ၢ်အဲၣ်ဒိးဃုကျိၣ်ဃုစ့ဒ်သိးမၤစၢၤပှၤကလုာ်ဒီး order တၢ်ကတိၤလၢအဂုၤအဂၤ ဘၣ်ဒီးမၤလၢသ့ပာ်လိာ်ဘၣ်ဒီး မ့ၢ် order ဒီးအပှ့ၤဆံး, ဘၣ်ဒီးမ့ၢ်ဆါအံၤလၢ မၤအါထီၣ် special န့ၣ်သ့, ပှၤလီၤအဲၣ်ဒိးမၤလီၤနီၤ, တၢ်ဘျုးနီၤ.